ဖၣ် ဒိကနၣ်သကိးလံာ်စီဆှံခံတီၤ, ဒ်သရၣ်လၢကဟ့ၣ်ပှၤတၢ်ကစီၣ်ဃုထၢဝဲအသိး, တၢတတီၤ, ကတိၤဒိအဆၢဒိၣ် 10 အဆၢဖိ 22, ယွၤအတၢ်ဆိၣ်ဂ့ၤန့ၣ် ဒုးထူၣ်တုၤတီၤပှၤ, ဒီးတပာ်ဖှိၣ်ထီၣ်တၢ်သူၣ်အုးသးအုးဒီးအီၤဘၣ်. ယဲၢ်မိၤၡ့ အဆၢဒိၣ် 28 အဆၢဖိ 2, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်အကထါဒီး, ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. စံးဘျုးကစၢ်ယွၤလၢန့ၢ်ဘၣ်ကဒီးတၢ်ခွဲးတၢ်ယာ်လၢယကဟ့ၣ်နီၤလီၤကစၢ်အကလုၢ်ကထါ လၢဆၢကတီၢ်ခဲအံၤန့ၣ်လီၤ. ကစၢ်ယွၤအဘျုးအဃိ ကစၢ်ဆှၢပှၤ တုၤလၢ November 10 သီလံ, ပမ့ၢ်ကွၢ်က့ၤဒီး ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ကစၢ်အကလုၢ်ကထါလၢယအဲၣ်ဒိးဟ့ၣ်နီၤလီၤလၢဆၢကတီၢ်ခဲအံၤစ့ၢ်ကီး မ့ၢ်ဒၣ်ဒ်သိးပဝဲဒၣ်ပှၤဒိကနၣ်တၢ်ဖိကိးနီၢ်ဂၤဒဲး ပကမၤန့ၢ်တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ်လီၤ. အိၣ်မူဂဲၤ ပှၤတနီၤနီၤ တၢ်အိၣ်မူတကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဘၣ်. ပှၤတနီၤနီၤတၢ်အိၣ်မူတထံၣ်ဘၣ်ပှဲၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲအဂီၢ် လၢဟံၣ်ဖိဃီဖိအဂီၢ် လၢပှၤလၢဘၣ်ထွဲဒီးအီၤသ့ၣ်တဖၣ်အဂီၢ်လီၤ. ကတိၤဒိ 3:33 စံးဝဲဒၣ်, ယွၤအတၢ်ဆိၣ်ဂ့ၤအိၣ်လၢပှၤတတီတလိၤအဟံၣ်ပူၤ, မ့မ့ၢ်ယွၤအတၢ်ဆိၣ်ဂ့ၤအိၣ်ဝဲဒၣ်လၢပှၤတီပှၤလိၤအတၢ်အိၣ်တၢ်ဆိးအလီၢ်လီၤ. အဝဲန့ၣ်န့ၣ် ပှၤတတီတလိၤအိၣ်မူဝဲန့ၣ် ကစၢ်ယွၤတဆိၣ်ဂ့ၤဝဲမ့ၢ်သ့ၣ်, မ့မ့ၢ်ပှၤတီလိၤကစၢ်ယွၤဆိၣ်ဂ့ၤဝဲမ့ၢ်သ့ၣ်, အံးထွဲကွၢ်ထွဲအဝဲသ့ၣ်ထီဘိန့ၣ်လီၤ. အဃိ တနံၤညါပကမၤလိသကိးကစၢ်ယွၤအတၢ်ဆိၣ်ဂ့ၤအကျဲအကပိၤသ့ၣ်တဖၣ်န့ၣ်လီၤ. မ့ၢ်ကဒီးဒ်ပစံးမုၢ်ဖးထီၣ်လံာ်စီဆှံအသိးန့ၣ် ဘၣ်ထွဲဒၣ်ဒီးတၢ်ဆိၣ်ဂ့ၤသ့ၣ်တဖၣ်. ပမ့ၢ်ကွၢ်တၢ်ဆိၣ်ဂ့ၤအခီပညီန့ၣ်မ့ၢ်မနုၤလဲၣ်, လၢပှၤဧ့ၤဘြံၤဖိအတၢ်ဆိကမိၣ်အပူၤအံၤန့ၣ် အကျိၤအကွာ်န့ၣ်ဃဲဒၣ် တၢ်ဆိၣ်ဂ့ၤစံးတၢ်န့ၣ်မ့ၢ်ဒၣ် ကစၢ်ယွၤအတၢ်ဆိၣ်ဂ့ၤပှၤလၢတၢ်မၤနၢၤ တၢ်ထူးတၢ်တီၤ, ကစၢ်ယွၤကဟ့ၣ်လီၤပှၤတၢ်မၤနၢၤ, ကဟ့ၣ်လီၤပှၤတၢ်ထူးတၢ်တီၤ, ကစၢ်ယွၤကဟ့ၣ်လီၤပှၤတၢ်သူၣ်ကၢသးကၢ, ကစၢ်ယွၤကလုၢ်အီၣ်လုၢ်အီ ကဟုကယာ်ပှၤ, ကစၢ်ယွၤကဟု ကလုၢ်အီၣ်လုၢ်အီပှၤ, ကစၢ်ယွၤကဟုကယာ်ပှၤ, ကစၢ်ယွၤကဟ့ၣ်ပှၤတၢ်လၤကပီၤ, တၢ်ကဟုကညီၢ်, ကစၢ်ယွၤကဘၣ်သူၣ်ဘၣ်သးလၢပှၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဆိၣ်ဂ့ၤလၢပကဒိးန့ၢ်လၢကစၢ်ယွၤအအိၣ်န့ၣ်လီၤ. မ့ၢ်အဃိပကမၤလိသကိး တၢ်ဆိၣ်ဂ့ၤအကျိၤအကွာ်သ့ၣ်တဖၣ် မ့ၢ်တၢ်မနုၤသ့ၣ်တဖၣ်လၢပမၤန့ၢ်သ့န့ၣ်လဲၣ်. တၢတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤလၢကစၢ်ယွၤအအိၣ် သ့ခီဖျိလၢပအိၣ်မူ တီတီလိၤလိၤ ရှဲရှဲပျီပျီ အိၣ်မူလၢတၢ်သးကဆှီအပူၤန့ၣ်လီၤ. မ့ၢ် Blessing is attained through integrity, transparency, and pure focus န့ၣ်လီၤ. တၢ်သးတၢ်သကဲးပဝးန့ၣ် မ့ၢ်ကစၢ်ယွၤအတၢ်ဆိၣ်ဂ့ၤပှၤအဂ့ၢ်ခီၣ်ထံးန့ၣ်လီၤ. အဃိလၢပတၢ်အိၣ်မူအပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူတီတီလိၤလိၤ သကဲးပဝးလၢအဂ့ၤလီၤ. ပဝဲပှၤကလုာ် ပပှၤကညီကလုာ်ပအိၣ်ဒီးတၢ်ကတိၤ တီအီၣ်တလၢာ်ဘျဲၣ် ဘျးအီၣ်တလၢ. ပမ့ၢ်အိၣ်မူတီတီလိၤလိၤန့ၣ် ပအီၣ်တလၢာ်လၢ ကစၢ်ဆိၣ်ဂ့ၤပှၤ. ပမ့ၢ်အိၣ်မူလၢတၢ်လီတၢ်ဝ့ၤအပူၤန့ၣ် ပတၢ်အိၣ်မူန့ၣ် တဘၣ်ဘျုးဘၣ်ဖှိၣ်လၢကစၢ်ယွၤဘၣ်န့ၣ်လီၤ. အခဲအံၤစ့ၢ်ကီး ပှၤတနီၤနီၤအဲၣ်ဒိးကတိၤ ပြောင်းလဲတၢ် ပှၤကညီတၢ်ကတိၤလၢ တီအီၣ်တလၢ ဘျးအီၣ်တလၢ အဲၣ်ဒိးသူစၢၤဒၣ်ဒ်န့ၣ် တၢ်ဝဲန့ၣ်တမ့ၢ်တၢ်လၢဘၣ် ပှၤသးပှၢ် ပပှၤသးပှၢ်အတၢ်စံၣ်စိၤတဲစိၤန့ၣ် ပကဘၣ်ဟ့ၣ်ထွဲမၤထွဲမးန့ၣ်လီၤ. ပမ့ၢ်အိၣ်လၢသကဲးပဝးဂ့ၤမး ပှၤအါဂၤကအဲၣ်ပှၤ ဒီးလၢပတၢ်ဖံးတၢ်မၤပူၤန့ၣ် ပှၤနာ်န့ၢ်ပှၤကသ့န့ၣ်လီၤ. ပကွၢ်လၢ Facebook ပထံၣ်ဘၣ် ပှၤလၢခဲနုာ်လီၤ interview သ့ၣ်တဖၣ်န့ၣ် တၢ်မၤကစၢ်မၤကွၢ်ဝဲသ့ၣ်လၢတချုးလၢနုာ်လီၤ လၢနုာ်လီၤလၢ interview ပူၤဝဲဒၣ်န့ၣ် တၢ်မၤကစၢ် မၤကွၢ်ဝဲသ့ၣ်လၢကျိၣ်စ့, တၢ်ဒုးထံၣ်ဝဲမ့ၢ်သ့ၣ်လၢကျိၣ်စ့, ပှၤလၢတတီတလိၤလၢထံၣ်ဝဲဒီးတဟ့ၣ်က့ၤ ပှၤလၢအတိၢ်လီၤတဲာ် မ့ၢ်ထုးန့ၢ်လၢ တၢန့ၢ်လၢအထၢၣ်ပူၤ, မ့ၢ်ပှၤလၢတီလိၤတဂၤန့ၣ် ထံၣ်န့ၢ်ကျိၣ်စ့တဘျီဒီး ဟ့ၣ်က့ၤ ပှၤလၢတၢန့ၢ်ဝဲဒၣ် ဒီးလၢနုာ်လီၤလၢ interview တဘျီဒီး ပှၤသၢဂၤန့ၣ် အရည်အချင်းသ့ၣ်တဖၣ်အိၣ်အါမး ဒီးဆိကမိၣ်လိာ်သးလၢကမၤန့ၢ် ဘၣ်ဆၣ် တုၤမ့ၢ်ပှၤဃုထၢန့ၣ် ပှၤဃုထၢဒၣ်လၢ ပှၤလၢအတီအလိၤလၢ အမၤန့ၢ်ကျိၣ်စ့ဒီးဟ့ၣ်က့ၤဝဲဒၣ်တဂၤန့ၣ်လီၤ. ဒ်န့ၣ်အသိးလၢတၢ် သုးခိၣ်ဖးဒိၣ်တဂၤဃဲဒၣ် ပှၤတဂၤန့ၣ် အသကဲးပဝးမ့ၢ်ဂ့ၤ, ဘၣ်ဃးလၢအသကဲးပဝးမ့ၢ်ဂ့ၤ, ဘၣ်ဃးလၢအရည်အချင်းဥစ္စာန့ၣ်မ့ၢ်အိၣ်, အလုပ်သက်မ့ၢ်အိၣ်, ဘၣ်ဆၣ်န့ၣ် သးမ့ၢ်ဘၣ်ဃုထၢန့ၣ် သးကဃုထၢဒၣ်လၢပှၤလၢအသကဲးပဝးဂ့ၤတဂၤန့ၣ်လီၤ. အဃိတၢ်သကဲးပဝးန့ၣ်မ့ၢ်တၢ်တခါလၢ ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢကစၢ်ယွၤအမဲာ်ညါဒီးဆိၣ်ဂ့ၤပှၤလီၤ. စံးပတြၢၤ 24 ဆၢဖိ 4, 5, ပှၤလၢတၢ်ဒဲးဘးတအိၣ်ဘၣ်လၢစုပူၤဘၣ်, ဒီးအသးကဆှီဝဲ, လၢတဆှၢဘၣ်အသးဆူတၢ်ကလီကလီဘၣ်ဒီး တစိာ်ဘၣ်တၢ်လၢလီတၢ်ဘၣ်. ပဝဲဒၣ်န့ၣ် ကဒိးန့ၢ်တၢ်ဆိၣ်ဂ့ၤလၢယွၤဒီးတၢ်တီတၢ်လိၤလၢတၢ်အုၣ်က့ၤခီၣ်က့ၤအီၤပကစၢ်လီၤ. စံးပတြၢၤ 119:1-2, ပှၤလၢအလၢပှဲၤလၢကျဲန့ၣ် ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသးဒီးဃုယွၤလၢအသးဒီဖျၢၣ်ယွၤန့ၣ် ဘၣ်ဆိၣ်ဂ့ၤဝဲဒၣ်လီၤ. အဃိဒီးပမ့ၢ်အိၣ်မူတီတီလိၤလိၤ ပကဘၣ်ဆိၣ်ဂ့ၤလီၤ. ခံဘီတဘီန့ၣ် ပမၤန့ၢ်တၢ်ဆိၣ်ဂ့ၤခီဖျိပညိကွံာ်ပှၤဟီၣ်ခိၣ်ဖိအစိကမီၤဒီးအတၢ်ကူၣ်ဘၣ်ကူၣ်သ့ ဒ်တၢ်မၤနၢၤအခီၣ်ထံးခီၣ်ဘိန့ၣ်လီၤ. Blessing is attained by rejecting human power and wisdom as the source of success. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပမၤန့ၢ်တၢ်မၤစၢၤန့ၣ် ပဘၣ်ပာ်ဂံၢ်ပာ်ဘါဒၣ်လၢကစၢ်ယွၤလီၤ. မ့ၢ်တဂ့ၤ ပတဘၣ်ပာ်ဂံၢ်ပာ်ဘါလၢပှၤကညီဘၣ်. ပှၤဟီၣ်ခိၣ်ဖိဒ်အလုၢ်အလၢ်အသိးန့ၣ် အဝဲမ့ၢ်သ့ၣ် အဲၣ်ဒိးပာ်ဂံၢ်ပာ်လၢပှၤကညီ, ပှၤတနီၤဒ်သိးအယၤဒူကထီၣ်ဆူတၢ်ဖီခိၣ်န့ၣ် မၤဘၣ်ပှၤလၢအဖီခိၣ်သ့ၣ်တဖၣ်အသူၣ်အသး, မၤလၢကျဲအါဘိဒ်န့ၣ် ဒီးအတၢ်ယၤဒူထီၣ်ဒီး လၢအဝဲမ့ၢ်သ့ၣ်အဂီၢ်န့ၣ် ကဲထီၣ်တၢ်မၤနၢၤ. ဘၣ်ဆၣ်လၢကစၢ်ယွၤအမဲာ်သးအီၤန့ၣ် လၢတၢ်မၤနၢၤအဂီၢ်န့ၣ် ပဘၣ်မ့ၢ်ဒၣ်ပှၤသ့ၣ်တဖၣ်လၢ အပာ်ဂံၢ်ပာ်ဘါဒၣ်လၢကစၢ်ယွၤလီၤ. ပမ့ၢ်ကွၢ်စီၤပီလူး အဝဲဒၣ်မၤနၢၤတၢ်လၢတၢ်မၤကစၢ်ယွၤအတၢ်ခရံာ်အတၢ်မၤအပူၤန့ၣ် အဝဲတဒိးသန့ၤသးလၢတၢ်ကူၣ်ဘၣ်ကူၣ်သ့ ဒီးအစိကမီၤဘၣ်. အဝဲဒၣ်မ့ၢ်ပှၤတဂၤလၢ ပှၤကူၣ်ဘၣ်ကူၣ်သ့တဂၤန့ၣ်လီၤ. ဖဲ 1 ကရံၣ်သူး 10 အဆၢဖိ 1-3 ဃဲဒၣ်, ယဟဲဆူ, ဒီးယဲဒၣ်အံၤ ယဟဲဆူသုအိၣ်တမ့ၢ်ဘၣ် ယဟဲစံးဘၣ်တဲဘၣ်သုလၢယွၤအတၢ်အုၣ်အသးန့ၣ် ဒ်တၢ်ကတိၤဂ့ၤဒီးတၢ်ကူၣ်သ့အသိးန့ၣ်ဘၣ်. ဒီးယဟဲယဲဒီးယဂံၢ်စၢ်ဘါစၢ် တၢ်ပျံၤတၢ်ဖုး တၢ်ကနိးလၢအါလၢသုကျါလီၤ. စီၤပီလူးဟဲဒီးအဝဲဒၣ်သူၣ်ထီၣ်ကရံၣ်သူးအတၢ်အိၣ်ဖှိၣ်န့ၣ် တသူၣ်ထီၣ်ဝဲဒၣ်လၢတၢ်ကူၣ်ဘၣ်ကူၣ်သ့ တၢ်ကူၣ်တၢ်ဆးသ့ၣ်တဖၣ်ဘၣ်. မ့ၢ်တခီဟဲလၢကရံၣ်သူး လၢသူၣ်ထီၣ်ကရံၣ်သူးတၢ်အိၣ်ဖှိၣ်န့ၣ် လၢတၢ်ပျံၤတၢ်ဖုး တၢ်ကနိးကစူၢ်တၢ်ဂံၢ်စၢ်ဘါစၢ်အပူၤအဃိ ကစၢ်ယွၤဆိၣ်ဂ့ၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤ ဖဲပအိၣ်မူလၢတၢ်ပျံၤယွၤအပူၤလီၤ. Blessing is attained when we cultivate a healthy fear of God. ဝဲန့ၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပဘၣ်အိၣ်မူလၢတၢ်ပျံၤကစၢ်ယွၤအပူၤ တၢ်အဲၣ်ကစၢ်ယွၤအပူၤလီၤ. ဒီးပဘၣ်အိၣ်မူဒ်သိး ဖဲပအိၣ်တပူၤလၢ်လၢ်န့ၣ် ပဘၣ်သ့ၣ်ညါလၢပအိၣ်ဒၣ်လၢကစၢ်ယွၤအမဲာ်ညါထီဘိလီၤ. အဃိပမ့ၢ်စဲဘူးမၤတၢ်တဂ့ၤတဝါန့ၣ် ပဘၣ်သ့ၣ်ညါလၢကစၢ်ယွၤထံၣ်သ့ၣ်ညါထီဘိန့ၣ်လီၤ. ပမ့ၢ်ကွၢ်လၢထါစံးပတြၢၤ 193 န့ၣ် ပှၤကွဲးထါတဂၤဃဲဒၣ် ကစၢ်ယွၤန့ၣ် အိၣ်လၢတၢ်လီၢ်ကိးပူၤဒၣ် ဖဲအိၣ် သးဃ့ၢ်တပူၤလၢ်လၢ် သးမ့ၢ်ဃ့ၢ်လၢမူဖးဖီအိၣ်ဖဲန့ၣ် သးမ့ၢ်ဃ့ၢ်လၢပီၣ်လဲၣ်ခံဒါအီၤ ကစၢ်ယွၤအိၣ်ဖဲန့ၣ် သးမ့ၢ်အိၣ်တပူၤလၢ်လၢ်န့ၣ် ကစၢ်ယွၤအိၣ်ဖဲန့ၣ် ကစၢ်ယွၤသ့ၣ်ညါ သးတၢ်ဆိကမိၣ် သးတၢ်စံးတၢ်ကတိၤသ့ၣ်တဖၣ်ဒၣ်လဲာ်လီၤ. အဃိန့ၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပဘၣ်အိၣ်မူလၢတၢ်ပျံၤယွၤအပူၤ တၢ်အဲၣ်ယွၤအပူၤန့ၣ်လီၤ. အခဲန့ၣ် သိပ္ပံပညာရှင်ရၢန့ၣ် ထံၣ်ဝဲဒၣ်လၢတၢ်လၢပှၤကညီအပူၤန့ၣ်အိၣ်လၢ cell သ့ၣ်တဖၣ်, တၢ်လၢ cell သ့ၣ်တဖၣ် ပူၤပူၤန့ၣ်အိၣ်လၢ DNA သ့ၣ်တဖၣ်, DNA န့ၣ်မ့ၢ်တၢ်အချုပ်အခြာလၢပှၤဟီၣ်ခိၣ်ဖိအသးသမူအဂီၢ်, ဒီးလၢ DNA န့ၣ် မၤသးဒ်သိး ကတဲလဲၣ် ပျံၤအဘိသ့ၣ်တဖၣ် chain သ့ၣ်တဖၣ်, ဒီးလၢ DNA အလိၤန့ၣ် မနုၤလဲၣ်န့ၣ် ပှၤကူၣ်ဘၣ်ကူၣ်သ့ရၢန့ၣ် ထံၣ်ဝဲဒၣ်လၢ scientist ရၢန့ၣ် ထံၣ်ဝဲဒၣ်လၢကစၢ်ယွၤအမံၤကွဲးအသးလၢပှၤကိးနီၢ်ဂၤဒဲးအ DNA အပူၤလီၤ. အဃိ ပှၤ HWH န့ၣ် လံာ်မဲာ်ဖျၢၣ်န့ၣ် ကွဲးအသးလၢ DNA အပူၤ မ့ၢ်တၢ်လီၤလးလီၤ. တၢ်န့ၣ်လၢညါပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့တထံၣ်သ့ၣ်ညါ ထံၣ်သ့ၣ်ညါယဲဒၣ်တယံာ်ဒံးဘၣ်န့ၣ်လီၤ. အခီပညီန့ၣ် ပှၤဟီၣ်ခိၣ်ဖိကိးနီၢ်ဂၤဒဲးအပူၤန့ၣ် ကစၢ်ယွၤအမံၤကွဲးအသး, အခီပညီန့ၣ် ပှၤဟီၣ်ခိၣ်ဖိမၤမနုၤမနုၤ ကစၢ်ယွၤထံၣ်သ့ၣ်ညါခဲလၢာ် လၢကစၢ်ယွၤအမဲာ်ညါန့ၣ် ပဃ့ၢ်တပူၤဘၣ်, ပဘၣ်ထွဲဒၣ်ဒီးကစၢ်ယွၤန့ၣ်လီၤ. အဃိဒီးဖဲပအိၣ်မူလၢတၢ်အဲၣ်ယွၤတၢ်ပျံၤယွၤအပူၤန့ၣ် ကစၢ်ယွၤအတၢ်ဆိၣ်ဂ့ၤကလူးပှၤန့ၣ်လီၤ. ထါစံးပတြၢၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ထါစံးပတြၢၤ 112 အဆၢဖိ 1, စံးထီၣ်ပတြၢၤယွၤတက့ၢ်, ပှၤလၢအပျံၤယွၤ လၢအသးခုဒိၣ်ဒိၣ်ကျၢၤလၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤဝဲလီၤ. ကတိၤဒိ 22 အဆၢဖိ 4, တၢ်သူၣ်စူၤသးစူၤဒီးတၢ်ပျံၤယွၤအကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤဒီးတၢ်မူန့ၣ်လီၤ. တၢ်သူၣ်စူၤသးစူၤလၢကိၣ်လၤဝါလီၤန့ၣ် humility တၢ်ဆီၣ်လီၤသးလၢကစၢ်ယွၤအမဲာ်ညါန့ၣ်လီၤ. ဒီးပဒိးန့ၢ်တၢ်ဆိၣ်ဂ့ၤအကျိၤကွာ်အဂၤတဘီသ့ ဖဲပပၢဃာ်တၢ်ဘၣ်လိာ်ဖိးဒ့ န့ၣ်လီၤ. Blessing is attained when we guard harmony with the passion. ဖဲပပၢၤဃာ်တၢ်မိၣ်န့ၢ်ဖးဒ့လၢတၢ်သူၣ်အိၣ်သးအိၣ်ဖးဒိၣ်အပူၤန့ၣ်လီၤ. ပအိၣ်မူလၢဟီၣ်ခိၣ်ချၢ ပအိၣ်လၢတၢ်ကရူၢ်ကရၢ, ပအိၣ်လၢပဟံၣ်ဖိဃီဖိ, ပအိၣ်ဒီးပတၢ်အိၣ်ဖှိၣ်, ပအိၣ်ဒီးပကီၢ်ပခဝ့ၡၢၣ်, ပှၤပဘၣ်မၤသကိးတၢ်ဒ်န့ၣ် တၢ်လၢကစၢ်ယွၤအဲၣ်ဝဲဒၣ်ဆိၣ်ဂ့ၤဝဲဒၣ်န့ၣ် မ့ၢ်ဒၣ်ဖဲပအိၣ်ဒီးတၢ်ဃူတၢ်ဖိးအခါန့ၣ်လီၤ. ဟံၣ်ဖိဃီဖိတၢ်ဃူတၢ်ဖိးမ့ၢ်တအိၣ်စ့ၢ်ကီး ဟံၣ်န့ၣ် ကစၢ်ယွၤအိၣ်တမုာ်အိၣ်တပျီၤ, ကစၢ်ခရံာ်တဆိၣ်ဂ့ၤဘၣ်. ဒ်န့ၣ်အသိး ပတၢ်အိၣ်ဖှိၣ်မ့ၢ်လီၤမုၢ်လီၤဖး, ပမ့ၢ်မၤတၢ်ဖဲပသး, တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တၢ်ဃူတၢ်ဖိးတအိၣ် တၢ်မၤသကိးတၢ်ဒီးတၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ် မ့ၢ်တအိၣ်စ့ၢ်ကီး ကစၢ်ယွၤတဆိၣ်ဂ့ၤပှၤဘၣ်. ဒ်န့ၣ်အသိး လၢကဝီၤအတီၤမ့ၢ်ဂ့ၤ, လၢကီၢ်အတီၤမ့ၢ်ဂ့ၤ, လၢခဝ့ၡၢၣ်အတီၤမ့ၢ်ဂ့ၤ, တၢ်ဃူတၢ်ဖိးမ့ၢ်တၢ်တခါလၢအကါဒိၣ်. ပဘၣ်စံးဘျုးကစၢ်ယွၤလၢပဝဲပဝ့ၢ်ပသူၣ်တၢ်အိၣ်ဖှိၣ် ပထံၣ်ဘၣ်လၢပတၢ်အိၣ်ဖှိၣ်ဖိသ့ၣ်တဖၣ် အိၣ်ဒီးတၢ်ဃူတၢ်ဖိးမး ပကျဲးစၢးမၤသကိးတၢ်ဒီးမိၢ်တၢ်အိၣ်ဖှိၣ်, ပမိၢ်တၢ်အိၣ်ဖှိၣ်စ့ၢ်ကီး ပကျဲးစၢးမၤသကိးတၢ် အဂ့ၤကတၢၢ်ဒီးကဝီၤသ့ၣ်တဖၣ်, ကီၢ်သ့ၣ်တဖၣ်, ခဝ့ၡၢၣ်သ့ၣ်တဖၣ်, ဒ်အဝဲသ့ၣ်လိၣ်ဘၣ်တၢ်မၤစၢၤအသိး ပကျဲးစၢးမၤစၢၤဆီၣ်ထွဲအဝဲသ့ၣ်လၢတၢ်ဃူတၢ်ဖိး. အဃိပှၤထံၣ်ပကီၢ်ပသ့ၣ်ညါယၤ ဒ်မ့ၢ်ကီၢ်တဘ့ၣ်လၢအလဲၤလၢညါ မ့ၢ်ဒၣ်လၢပအိၣ်လၢတၢ်ဃူတၢ်ဖိးတၢ်သးတဖျၢၣ်ဃီအပူၤန့ၣ်လီၤ. 1 ကရံၣ်သူး 1:10, ဒီပုၢ်ဝဲၢ်သ့ၣ်ဧၢ, ဒ်သိးသုကကတိၤတၢ်တမံၤဃီခဲလၢာ်, ဒီးတၢ်လီၤမုၢ်လီၤဖးသုတအိၣ်လၢသုကျါတဂ့ၤဒီး, သုကအိၣ်ဒီးသုကူၣ်ထီၣ်ဖးလီၤတၢ်တမံၤဃီ, ဒီးသုကဆိကမိၣ်တၢ်တမံၤဃီ, ဒီးယဃ့ကညးသုလၢကစၢ်ယ့ၣ်ၡူးခရံာ်အပူၤလီၤ. သရၣ်ဖးဒိၣ်စီၤပီလူး ဃ့ကညး ပဝဲပှၤခရံာ်ဖိသ့ၣ်တဖၣ်လၢပကအိၣ်လၢတၢ်တမံၤဃီ, လၢတၢ်ကတိၤ, တၢ်ဆိကမိၣ်, တၢ်ကူၣ်ထီၣ်ဖးလီၤ, တၢ်ခဲလၢာ်န့ၣ် ပဘၣ်အိၣ်ဒၣ်လၢတၢ်တမံၤဃီအပူၤန့ၣ်လီၤ. အဃိ မ်ပဝဲဒၣ်သ့ၣ်တဖၣ် ဒ်သိးကစၢ်ကဆိၣ်ဂ့ၤပှၤ ဒီးပဟံၣ်ဖိဃီဖိ ဒီးပတၢ်အိၣ်ဖှိၣ် ဒီးပတၢ်ကရၢကရိန့ၣ် မ်ပကအိၣ်ဒီးတၢ်သးတဖျၢၣ်ဃီ တၢ်ဃူတၢ်ဖိးတက့ၢ်. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပထီဒါတၢ်တဃူတဖိးဒ်မုၣ်ကီၤလံၢ်အတၢ်မၤအသိးန့ၣ်လီၤ. အဃိ ပဝဲဒၣ်ပှၤခရံာ်ဖိသ့ၣ်တဖၣ် ပဘၣ်ဆၢထၢၣ်လၢတၢ်မ့ၢ်တၢ်တီအဖီခိၣ် တၢ်ဃူတၢ်ဖိးအဖၢမုၢ်လီၤ. ဖဲပထံၣ်လၢတၢ်အိၣ်ဖှိၣ်သ့ၣ်တဖၣ်လၢတဃူတဖိးန့ၣ် ပကဘၣ်ထီဒါ ပှၤမူသ့ၣ်ဒ်မ့ၢ်မုၣ်ကီၤလံၢ်အတၢ်မၤမးဝဲဒၣ် Blessing is attained by treating disunity as devilish န့ၣ်လီၤ. အဃိ ပတဘၣ်ပျဲတၢ်တဃူတဖိးကအိၣ်ထီၣ်လၢပတၢ်အိၣ်ဖှိၣ်အပူၤဘၣ်. ပဘၣ်ထံၣ်အီၤဒ်မ့ၢ်တၢ်လၢဟဲလၢမုၣ်ကီၤလံၢ်, မုၣ်ကီၤလံၢ်ဝီၢ်စိဝီၢ်ခီၣ်ဒ်သိးကမၤဟးဂီၤပှၤအဃိန့ၣ်လီၤ. အဃိအလီၢ်အိၣ်လၢ ပကဆၢထၢၣ်ဂၢၢ်ကျၢၤထီဒါမုၣ်ကီၤလံၢ် ဒ်သိးပကအိၣ်ဃူအိၣ်ဖိးလိာ်ပသးန့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပအိၣ်ဒီးသးလၢအဟ့ၣ်တၢ်ညီန့ၣ်လီၤ. Blessing is attained through a liberal spirit န့ၣ်လီၤ. ကစၢ်ယွၤဆိၣ်ဂ့ၤပှၤလၢဟ့ၣ်တၢ်ညီန့ၣ်လီၤ. လံာ်စီဆှံတဲဘၣ်ပှၤ ပှၤလၢဟ့ၣ်တၢ်ညီန့ၣ် ကဘီၣ်ထီၣ်ညီထီၣ်န့ၣ်လီၤ. ယဃ့းစက့လး 44 အဆၢဖိ 30, ဒီးတၤသၣ်စိအခီၣ်ထံးလၢတၢ်ခဲလၢာ်အကျါ, ဒီးကယဲၢ်တၢ်ဝံၤလၢသုဝံၤထီၣ်မၤဘူၣ်ခဲလၢာ်အကျါ, ကိးမံၤဒဲးန့ၣ် ကကဲထီၣ်ပှၤလုၢ်တၢ်ဒိၣ်အတၢ်လီၤ. သုဘၣ်ဟ့ၣ်ပှၤလုၢ်တၢ်အဒိၣ်လၢသုကိၣ်ကမူၣ်ဆိ, ဒ်သိးအကဒုးအိၣ်ဂၢၢ် ကဒုးအိၣ်ဒုးဆိးတၢ်ဆိၣ်ဂ့ၤလၢသုဟံၣ်ပူၤလီၤ. ကယဲၢ်တၢ်ဝံၤလၢသုဝံၤထီၣ်မၤဘူၣ်ခဲလၢာ်အကျါ လၢကိၣ်လၤဝါလီၤန့ၣ် any sacrifice ကယဲၢ်တၢ်မၤဘူၣ်လၢပမၤဘူၣ်ခဲလၢာ်အကျါ, ပဘၣ်မၤဘူၣ်ဆိ ပှၤလုၢ်တၢ်အဒိၣ်သ့ၣ်တဖၣ် လၢပှၤယူဒၤအစိၤန့ၣ် ကစၢ်ယွၤတဲဝဲမ့ၢ်သ့ၣ် လၢပစိၤခဲန့ၣ်အိၣ်ဒၣ်ပှၤမၤကစၢ်ယွၤတၢ်မၤသ့ၣ်မး, ဒီးမ့ၢ်ပအိၣ်လၢပတၢ်အိၣ်ဖှိၣ်န့ၣ်အိၣ်ဒၣ် ပှၤတၢ်အိၣ်ဖှိၣ်သရၣ်ရဲန့ၣ် ပဘၣ်မၤဆိတၢ်လၢအဝဲမ့ၢ်သ့ၣ်အဂီၢ်, ဖဲန့ၣ်လံာ်စီဆှံတဲပှၤ ဒ်သိးကဒုးအိၣ်ဒုးဆိးတၢ်ဆိၣ်ဂ့ၤလၢသုဟံၣ်ပူၤလီၤ. သုမ့ၢ်မၤဆိတၢ်လၢ ပှၤမၤကစၢ်ယွၤအတၢ်မၤအဂီၢ်သၢဖျၢၣ်န့ၣ် တၢ်ဆိၣ်ဂ့ၤ ကဆိၣ်ဂ့ၤသုလီၤန့ၣ် သုဘၣ်မၤဆိတၢ်, အဃိအဝဲန့ၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, ပှၤတနီၤနီၤန့ၣ် ကျိၣ်စ့လၢအသူဝဲန့ၣ် အိၣ်တီၢ်မး လဲၤဆှၢဆူတၢ်အိၣ်ဖှိၣ်, လဲၤဟ့ၣ်ဝဲဒၣ်လၢတၢ်အိၣ်ဖှိၣ်မ့ၢ်ဂ့ၤ, လၢတၢ်အိၣ်ဖှိၣ်သရၣ်အဂီၢ်သ့ၣ်တဖၣ်မ့ၢ်ဂ့ၤ, လၢဝဲဒၣ်န့ၣ်လီၤ. အဃိပဘၣ်ပာ်သူၣ်ပာ်သး, လၢသဝီတဖျၢၣ်တၢ်အိၣ်ဖှိၣ်သရၣ်တဂၤ အဝဲအသးပှၢ်ထီၣ်, ဒီးကိးမုၢ်နံၤကိးမုၢ်နံၤတၢ်အိၣ်ဖှိၣ်ဖိတဂၤဟဲဆှၢန့ၢ်အီၤဃုသးတထၢၣ်တထၢၣ်, ဒီးတဘျီန့ၣ်တၢ်အိၣ်ဖှိၣ်ဖိရ ဟဲဆှၢန့ၢ်အီၤဃုသးန့ၣ် တမ့ၢ်ဃုသးလၢအကောင်းစား, တၢ်အိၣ်ဖှိၣ်ဖိန့ၣ်န့ၣ် မ့ၢ်ပှၤတဂၤလၢအသူၣ်ပီၢ်ဆါ, ပီၢ်ဆါန့ၣ် အဝဲပပာ်လၢဃုလၢဃုကပုာ် ဃုလၢအဘဲ ဃုလၢအပှ့ၤဒိၣ်တစဲး ဃုလၢအဂ့ၤဒီး, အဃိဒီးတၢ်အိၣ်ဖှိၣ်သရၣ်ကွၢ် ပှၤတဂၤအဃုရၣ် အဃုရၣ်ဝဲလၢ ဃုလၢအညၣ်ရၢ ဃုလၢတဂ့ၤဒီး ကဲဒၣ်နဃုန့ၣ် ယတဖံးန့ၢ်ဒီး က့စီၣ် က့ဖံးန့ၢ် က့စီၣ်က့တက့ၢ်, ဒီးတၢ်အိၣ်ဖှိၣ်ဖိန့ၣ်ဘၣ်က့စီၣ်ဝဲဒၣ်, စးထီၣ်ဖဲန့ၣ် အဝဲတၢ်ရ့လိာ်ဘၣ်ထွဲဒီးတၢ်အိၣ်ဖှိၣ်တဂ့ၤတဘျုးနံၣ်ညါ, ဘၣ်ဆၣ်လၢဆ့ဖီၣ်ယၢ်လီၤက့ၤသးဒီး ဟဲက့ၤတရံးဆူတၢ်အိၣ်ဖှိၣ်န့ၣ်လီၤ. တၢ်အိၣ်ဖှိၣ်သရၣ်န့ၣ် ပှၤမ့ၢ်ဟ့ၣ်အီၤဃုသးလၢအဂ့ၤဒီး ဃုသး ပှၤန့ၣ် အဃုသးအိၣ်ယဲၢ်သးန့ၣ် သူၣ်ပီၣ်ဆါစ့ၢ်ကီးအါကံန့ၣ် မ့ၢ်ဟ့ၣ်န့ၣ် လၢအဂီၢ်တမ့ၢ်တၢ်ကီတၢ်ခဲမနုၤဘၣ်. ဘၣ်ဆၣ်လၢဟ့ၣ်လၢဃုသးလၢတဂ့ၤအဃိဒီး တၢ်အိၣ်ဖှိၣ်စရၣ်သးပှၢ်အီၤတတူၢ်လိာ်ဘၣ်န့ၣ်လီၤ. အဃိအလီၢ်လၢပဝဲဒၣ် ဘၣ်ဃးလၢတၢ်ဟ့ၣ်န့ၣ် လၢကစၢ်ယွၤအဂီၢ် ပကဟ့ၣ်တၢ်ဂ့ၤကတၢၢ်, လၢပှၤဂၤအဂီၢ် ပကဟ့ၣ်တၢ်ဂ့ၤကတၢၢ်မး. မၤလကံ 3:10 ဟဲစိာ်တၢ်ဆံဆဲၣ်ပူတပူခဲလၢာ်ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတြီၤဘၣ် ယတအိးထီၣ်ဘၣ်လဲၣ်န့ၣ် ဘၣ်ကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုမုၢ်ဂီၢ်မုၢ်ယွၤစံးဝဲဒၣ်. ပဝဲပသ့ၣ်ညါကိးနီၢ်ဂၤဒဲးလီၤ. ကစၢ်ယွၤစံးဝဲဒၣ်လၢ အနီၢ်ကစၢ်ဒၣ်ဝဲလီၤ. သုမ့ၢ်ဟဲစိာ်, သုမ့ၢ်ပာ်တၢ်ဆံဆဲၣ်ပူတပူ, သုမ့ၢ်ဟဲစိာ်အီၤဆူတၢ်လုၢ်ဟံၣ်ပူၤ, သုမ့ၢ်ပာ်တၢ်ဆံဆဲၣ်ပူတပူလၢယဘီမုၢ်တၢ်ဖံးတၢ်မၤအဂီၢ်န့ၣ် ယကလူလီၤန့ၢ်သု, ယကအိးထီၣ်မူခိၣ်တၢ်ထူၣ်ဖျိ လူလီၤန့ၢ်သုတၢ်ဆိၣ်ဂ့ၤ တုၤဒၣ်လဲာ်အလီၢ်တတြီၤဘၣ်န့ၣ်လီၤမး. အဃိပဝဲဒၣ်သ့ၣ်တဖၣ်လၢပပာ်တၢ်ဆံဆဲၣ်ပူတပူအစှၤကတၢၢ် ဒီးဟ့ၣ်မၤဘူၣ်တၢ်ဆူကစၢ်ယွၤအအိၣ်န့ၣ် ပလဲၤခီဖျိဘၣ်လၢကစၢ်ယွၤဆိၣ်ဂ့ၤပှၤအနီၢ်ကီၢ်န့ၣ်လီၤမး. ကစၢ်ဆိၣ်ဂ့ၤပှၤဒိၣ်မးန့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပအိၣ်မူလၢတၢ်သူၣ်တီသးတီအါန့ၢ် တၢ်အဲၣ်ဟီၣ်ခိၣ် တၢ်သူၣ်ဖှံသးညီ တၢ်အဲၣ်တၢ်မုာ် မုာ်ဖံးမုာ်ညၣ်တက့ၢ်လီၤ. Blessing is attained when we exert faithfulness, not fleshliness န့ၣ်လီၤ. ပအိၣ်မူလၢဟီၣ်ခိၣ်ချၢ တၢ်အိၣ်ဒၣ်ခံမံၤလီၤ. ပဘၣ်အိၣ်မူဒ်တၢ်ဘၣ်ကစၢ်ယွၤအသး, အိၣ်မူတီဒီးကစၢ်ယွၤ, ဒီးပှၤတနီၤန့ၣ် အိၣ်မူပအိၣ်ဒၣ်ဟီၣ်ခိၣ်ကျဲ အိၣ်မူမုာ်ဖံးမုာ်ညၣ်န့ၣ်လီၤမး. ကတိၤဒိ 28 အဆၢဖိ 20, ပှၤအမ့ၢ်အတီန့ၣ် ကဘၣ်တၢ်ဆိၣ်ဂ့ၤလၢအါလီၤမး. A faithful man will abound with blessing. ပှၤလၢအိၣ်မူတီတီလိၤလိၤ ပှၤတီလိၤန့ၣ် ကဘၣ်တၢ်ဆိၣ်ဂ့ၤလၢအအါလီၤ. ကစၢ်ယွၤကဆိၣ်ဂ့ၤဝဲမ့ၢ်သ့လီၤ. မ့မ့ၢ်ပှၤလၢမၤချ့ချ့လၢကထူးထီၣ်တီထီၣ်ဒီး ကတူၢ်တၢ်ဒဲးဘးလီၤ. ကစၢ်ယွၤ တုၤလၤကပီၤတၢ်သးတီန့ၣ်လီၤ. ကစၢ်ယွၤပာ်ဒိၣ်တၢ်သူၣ်တီသးတီလၢအဖီခိၣ် အါနးန့ၢ်ဒံး တၢ်မၤတၢ်လၢအဖီခိၣ်ဒိၣ်ဒိၣ်မုၢ်မုၢ်တက့ၢ်န့ၣ်လီၤ. အဃိပဝဲဒၣ်သ့ၣ်တဖၣ် အလီၢ်အိၣ်လၢ ပမ့ၢ်တ ပတၢ်ဖံးတၢ်မၤမ့ၢ်တဖျါဒိၣ်ဒိၣ်မုၢ်မုၢ်လၢကစၢ်ယွၤအဂီၢ်ဘၣ်ဆၣ် တၢ်လၢကစၢ်ယွၤပာ်ဒိၣ်န့ၣ်မ့ၢ်ဒၣ် ပတၢ်နာ်အီၤ ပတၢ်သူၣ်တီသးတီလၢအဖီခိၣ်န့ၣ်လီၤ. ပကြၢးပာ်ဒိၣ်တၢ်သူၣ်တီသးတီလၢကစၢ်ယွၤအတၢ်မၤအဂီၢ် အါန့ၢ်ဒံး တၢ်လၢ်လၢအိၣ်ဒီးပှၤမ့ၢ်ဂ့ၤ တၢ်ဂ့ၤတၢ်ဝါလၢအိၣ်ထွဲဒီးပှၤန့ၣ်လီၤ. ပကဘၣ်သူၣ်တီသးတီဒီးကစၢ်ယွၤလၢတၢ်ထုကဖၣ် လၢတၢ်အိၣ်ဖှိၣ်အဂီၢ် လၢဟံၣ်ဖိဃီဖိအဂီၢ် လၢပှၤလၢလိၣ်တၢ်မၤစၢၤအဂီၢ် လၢတၢ်မၤစၢၤအတၢ်ဖံးတၢ်မၤအဂီၢ် ဒီးလၢတၢ်သးတီ ဒီးအိၣ်မူတီတီမၤတီတီန့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပအိၣ်ဒီးတၢ်ပာ်သူၣ်ပာ်သးလၢဟဲထီၣ်လၢသူၣ်ကံၢ်သးလဲန့ၣ်လီၤ. Blessing is attained when root attitudes are dealt with. အဃိတၢ်လၢပမၤတမံၤလၢ်လၢ်န့ၣ် မ့ၢ်တၢ်လၢကဘၣ်ဟဲထီၣ်လၢတၢ်ပာ်သူၣ်ပာ်သးလၢအဘၣ်န့ၣ်လီၤ. တဘၣ်မ့ၢ်တၢ်ဖျါလၢခိဘၣ်. ကစၢ်ယ့ၣ်ၡူးခရံာ်တဲပလီၢ် ပှၤယူဒၤဖိတရၢန့ၣ် သုတၢ်တီတၢ်လိၤန့ၣ် ကဘၣ်အါန့ၢ်ဒံးပှၤဖၤရံၤၡဲ သရၣ်လၢသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ပှၤဖၤရံၤၡဲ ပှၤသ့လံာ်တၢ်သိၣ်တၢ်သီလၢတၢ်တီတၢ်လိၤန့ၣ် အိၣ်ဒၣ်အပီၢ်ယၢ်လီၤ. အဃိတၢ်လၢပမၤတမံၤလၢ်လၢ်န့ၣ် ကဘၣ်မ့ၢ်တၢ်ဟဲထီၣ်လၢသူၣ်ကံၢ်သးလဲန့ၣ်လီၤ. အဝဲမ့ၢ်တၢ်တခါလၢကါဒိၣ်လၢပတၢ်အိၣ်မူဝဲအပူၤန့ၣ်လီၤ. တၢ်ပာ်သူၣ်ပာ်သးမ့ၢ်တဘၣ်န့ၣ် ကစၢ်ယွၤတဆိၣ်ဂ့ၤပှၤဘၣ်. ပမ့ၢ်အိၣ်ဒီးတၢ်ပာ်သူၣ်ပာ်သးလၢအဘၣ်သၢပျၢဒီး ကစၢ်ယွၤဆိၣ်ဂ့ၤပှၤန့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပမၤကဆှီကွံာ် ပတၢ်ကမၣ်တဖၣ် ပတၢ်တဂ့ၤတဘၣ်တဖၣ်န့ၣ်လီၤ. We attain blessing by cleansing offense often. အဃိအလီၢ်အိၣ်လၢ ပကမၤကဆှီကွံာ်တၢ်ဒဲးဘးလၢပမၤသ့ၣ်တဖၣ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိး ကစၢ်ယွၤတူၢ်လိာ်ပှၤ ကစၢ်ယွၤသ့ဆှၢကွံာ်လံပတၢ်ဒဲးဘး ဘၣ်ဆၣ် ပမၤကမၣ်ဘၣ်ကစၢ်ယွၤလၢကျဲအါဘိ ပတၢ်ဒဲးဘးသ့ၣ်တဖၣ်အိၣ်ဝဲဒၣ်လၢကျဲအါဘိ. အဃိအလီၢ်အိၣ်လၢဖဲပထံၣ်လီၤက့ၤပတၢ်ဂံၢ်စၢ်ဘါစၢ် ပတၢ်ကမၣ်သၢပျၢဒီး အလီၢ်အိၣ်လၢပကပီၢ်ယၢ်လီၤက့ၤပသး ဒီးဃ့ကညးကစၢ်ယွၤလၢကတူၢ်လိာ်က့ၤပှၤ ကသ့ဆှၢကွံာ်ပတၢ်ဒဲးဘး ဒီးတူၢ်လိာ်က့ၤပှၤန့ၣ် မ့ၢ်တၢ်တခါလၢအကါဒိၣ် ပမ့ၢ်မၤဒ်န့ၣ်မး ကစၢ်ယွၤအတၢ်ဆိၣ်ဂ့ၤကဘၣ်န့ၣ်လီၤ. တၢ်ဒဲးဘးတၢ်ဆိၣ်ဂ့ၤမ့ၢ်လၢပပူၤန့ၣ် မ့ၢ်တၢ်တခါလၢအတြီဘၣ်တၢ်ကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပထုကဖၣ်လၢသူၣ်ကၢ်သးလီၤန့ၣ်လီၤ. Blessing is attained through the prayer of brokenness. 1 ကရံၣ်သူး 4 အဆၢဖိ 10, ဒီးစီၤယၤဘ့းန့ၣ် ကိးထီၣ်အံၣ်စရ့လးအကစၢ် ဒီးစံးဝဲဒၣ်, မ်နကဆိၣ်ဂ့ၤယၤသပှၢ်တၢၢ်, ဒီးမ်လဲၤထီၣ်ယကီၢ်အဃၢၤတဖၣ်, ဒီးမ်နစုအိၣ်ဒီးယၤ, ဒီးမၤတၢ်ဒ်သိးတၢ်အၢအသုတဘၣ်ယၤတဂ့ၤ, ဒ်သိးအသုတဆိးကဲးယၤတဂ့ၤ, ဒီးတၢ်လၢအဃ့ဝဲန့ၣ် ယွၤဘၣ်အသးလီၤ. စီၤယၤဘ့းဃ့တၢ်လၢတၢ်သူၣ်ကိၢ်သး တၢ်သူၣ်ကၢ်သးလီၤအဃိန့ၣ် ကစၢ်ယွၤဆိၣ်ဂ့ၤ တၢ်လၢအဃ့ဝဲသ့ၣ်တဖၣ်လီၤ. လံာ်စီဆှံဃ့ဝဲဒၣ် ဒီးတၢ်လၢအဃ့ဝဲန့ၣ် ယွၤဟ့ၣ်ဝဲဒၣ်န့ၣ်လီၤ. အဃိအလီၢ်အိၣ်လၢ ဒ်စီၤယၤဘ့းထုကဖၣ် လၢတၢ်သူၣ်ကံၢ်သးလဲအပူၤ တၢ်သူၣ်ကၢ်သးလီၤအပူၤအသိး ပဝဲဒၣ်သ့ၣ်တဖၣ် ပကဘၣ်ထုကဖၣ်သပှၢ်ပှၢ်လၢတၢ်ဆီၣ်လီၤသးအပူၤ လၢတၢ်သူၣ်ကၢ်သးလီၤအပူၤန့ၣ်လီၤ. ပမ့ၢ်မၤဒ်န့ၣ်ဒီး ကစၢ်ယွၤကဆိၣ်ဂ့ၤပှၤလၢပတၢ်အိၣ်မူအပူၤန့ၣ်လီၤ. အဂၤတဘီန့ၣ် ပဒိးန့ၢ်တၢ်ဆိၣ်ဂ့ၤဖဲပမၤလိန့ၢ်တၢ် ဒိးသန့ၤပသးလၢကစၢ်ယွၤလၢလၢပှဲၤပှဲၤန့ၣ်လီၤ. Blessing is attained by learning true spiritual dependence. အဝဲလၢပဝဲဒၣ်ပှၤခရံာ်ဖိသ့ၣ်တဖၣ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ ဒိးသန့ၤသးလၢကစၢ်ယွၤလၢတၢ်ခဲလၢာ်လီၤ. ဖဲ 2 မိၤၡ့ 33 အဆၢဖိ 14 န့ၣ် ကစၢ်ယွၤစံးဝဲဒၣ်, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ, ဒီးယကဒုးအိၣ်ဘှံးနၤလီၤ. စီၤမိၤၡ့ဃ့သပှၢ်ပှၢ်လၢကစၢ်ယွၤလၢ ကစၢ်ယွၤမ့ၢ်တလဲၤတၢ်ဒီးအဝဲမ့ၢ်သ့ၣ် မ့ၢ်တဆှၢအဝဲဒီးပှၤအံၣ်စရ့လးဖိသၢပျၢၤဒီး အဝဲမ့ၢ်သ့ၣ် အတၢ်လဲၤဆူညါန့ၣ် သ့ၣ်ညါဒၣ်လၢတမ့ၢ်တၢ်လၢကညီဘၣ် ကမၤနၢၤတၢ်ဘၣ်အဃိ အဝဲဃ့သပှၢ်ပှၢ်အဃိ ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢ ယမဲာ်ကလဲၤတၢ်ဒီးနၤ ဒီးယကဒုးအိၣ်ဘှံးနၤ. အသိးန့ၣ် ကစၢ်ယွၤလဲၤတၢ်ဒီးပှၤအံၣ်စရ့လးဖိလၢနံၣ် 40 အတီၢ်ပူၤ လၢတၢ်လဲၤနုာ်လၢကီၢ်ကနၤဧၣ်အပူၤ မ့ၢ်လၢကစၢ်ယွၤအိၣ်ဒီးအဃိ ကစၢ်ယွၤ အဝဲသ့ၣ်မၤနၢၤတၢ် ဒီးကစၢ်ယွၤဆိၣ်ဂ့ၤအဝဲမ့ၢ်သ့ၣ်လီၤ. ကစၢ်သးဘိယ့ၣ်ၡူးခရံာ်စံးဘၣ်ပှၤစ့ၢ်ကီး, မ့တမ့ၢ်ဘၣ်လၢယၤဒီးသုမၤတၢ်တသ့ဘၣ်နီတမံၤဘၣ်. အဃိပဝဲဒၣ်ပှၤခရံာ်ဖိသ့ၣ်တဖၣ် ပဘၣ်သ့ၣ်ညါ လၢပတဘၣ်ဒိးသန့ၤသးလၢပတၢ်ကူၣ်ဘၣ်ကူၣ်သ့ပဂံၢ်ပဘါဘၣ်. မ့မ့ၢ်တခီ ပဘၣ်ဒိးသန့ၤသးလၢကစၢ်ခရံာ်လီၤ. မ့တမ့ၢ်ဘၣ်လၢယၤဒီးသုမၤတၢ်တသ့ဘၣ်လၢတၢ်နီတမံၤဘၣ်. စီၤပီလူးအဝဲဒၣ် ဒိးသန့ၤသးလၢကစၢ်ယွၤအဃိ မၤနၢၤတၢ်လၢအပူၤလီၤ. ဖဲ 2 ကရံၣ်သူး 12 အဆၢဖိ 10, မၤသးဒ်န့ၣ်ဒီး ဘၣ်ယသးလၢယဂံၢ်စၢ်ယဘါစၢ်အပူၤ, လၢတၢ်မၤယၤတရီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤလၢခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ဘါစၢ်ဒီး ဒုးအိၣ်ဒီးယစိယကမီၤလီၤ. စီၤပီလူးဃ့ကစၢ်ယ့ၣ်ၡူးခရံာ်လၢကဟံးထီၣ်ကွံာ် တၢ်လၢအိၣ်လၢအပူၤသၢဘျီ, ပကတဲလဲၣ်, ကစၢ်ယ့ၣ်ၡူးခရံာ်အတဟံးထီၣ်ကွံာ် တၢ်လၢမၤတံာ်တာ်အီၤဘၣ်. မ့ၢ်တခီကစၢ်ခရံာ်ဃ့ဝဲဒၣ် ယဘျုးယဖှိၣ်အါလံလၢနဂီၢ်လံန့ၣ်လီၤ. ဒီးစီၤပီလူးလၢခံဝဲဒၣ်အၢၣ်လီၤဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဘၣ်အသး, ဒီးအဝဲဒၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢနီၢ်ခိတၢ်ညၣ်ဖံးလၢ်ဘၣ်ဆၣ် ခီဖျိလၢကစၢ်ခရံာ်အဃိ အဝဲဒၣ်မၤနၢၤတၢ်လၢအတၢ်အိၣ်မူအပူၤလီၤ. ယံးရမံယၤ 17 အဆၢဖိ 7, ပှၤလၢသန့ၤအသးလၢယွၤလၢတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိပဝဲပှၤခရံာ်ဖိသ့ၣ်တဖၣ် မ်ပမ့ၢ်ပှၤသ့ၣ်တဖၣ်လၢအသန့ၤသးလၢကစၢ်ယွၤထီဘိန့ၣ်တက့ၢ်. လၢခံကတၢၢ် ပဒိးန့ၢ်တၢ်ဆိၣ်ဂ့ၤ ဖဲပတဲပှၤဂုၤပှၤဂၤလၢကစၢ်ခရံာ်အတၢ်သးခုကစီၣ်အဂ့ၢ်န့ၣ်လီၤ. ကစၢ်ခရံာ် မ့ၢ်ဒၣ်ကစၢ်ခရံာ်အတၢ်မၢဒိၣ်လီၤ. ကစၢ်ခရံာ်တဲတီၢ်အပျဲၢ်အဘီၣ်ရ့လဲၣ်လၢဟီၣ်ခိၣ်ဒီဘ့ၣ်ညါ လၢစံၣ်တဲၤတဲလီၤယကလုၢ်ကထါဒီးသိၣ်လိသီလိအီၤလၢတၢ်လၢ ယတၢ်သိၣ်တၢ်သီသ့ၣ်တဖၣ်, ဒီးပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ် ဘျၢအီၤလၢပၢ်ဖိခွါဒီးသးစီဆှံကစၢ်အမံၤ, ဒ်သိးကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. အဃိပတၢ်အိၣ်ဖှိၣ်, တၢ်အိၣ်ဖှိၣ်လၢတမၤတၢ်သးခုကစီၣ်အတၢ်မၤန့ၣ် တၢ်အိၣ်ဖှိၣ်န့ၣ်န့ၣ် တလၢတပှဲၤဒံးဘၣ်. အဃိပဘၣ်စံးဘျုးကစၢ်ယွၤ ပတၢ်အိၣ်ဖှိၣ်ကဲပအိၣ်ဒီးတၢ်မၢလီၢ်ခံလီၢ် လၢအမ့ၢ်အ့ညံကီဒီးအ့ၣ်ယီၤရှ့ၣ်ဝါ, ဒီးပတၢ်အိၣ်ဖှိၣ်တၢ်မၤအဂုၤအဂၤသ့ၣ်တဖၣ် လၢပမၤသ့ၣ်တဖၣ်န့ၣ် မ့ၢ်တၢ်မၤလၢအဂ့ၤဘၣ်ဆၣ် တၢ်မၢလီၢ် တၢ်စံၣ်တဲၤတဲလီၤကစၢ်ယွၤတၢ်ကလုၢ်ကထါန့ၣ် မ့ၢ်တၢ်မၤလၢအကါဒိၣ်ကတၢၢ်န့ၣ်လီၤ. ပတၢ်အိၣ်ဖှိၣ်တၢ်မၤမ့ၢ်တၢ်မနုၤသ့ၣ်တဖၣ်ဒီး ဒ်ပသ့ၣ်ညါအသိး ပအိၣ်ဒီးတၢ်သိၣ်လိသီလိမ့ၢ် ခဲ Sunday School ပသိၣ်လိဒ်သိးဖိဒံဖိသၣ်သူၣ်စၢ်သးဘီ ပှၤသးပှၢ်သ့ၣ်တဖၣ်တၢ်သ့ၣ်ညါလံာ်စီဆှံ ထူဟ့ၣ်ယွၤကျိၤကအါထီၣ်. တၢ်အိၣ်ဖှိၣ်တၢ်ဖံးတၢ်မၤအဂၤတမံၤန့ၣ်မ့ၢ် preaching တၢ်စံၣ်တဲၤတဲလီၤ. ခိၣ်နွံဒဲးန့ၣ် သရၣ်သ့ၣ်တဖၣ်စံၣ်တဲၤတဲလီၤကစၢ်ယွၤအကလုၢ်ကထါ ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်ကမၤန့ၢ်သူၣ်ဂ့ၢ်သးကျိၤ ကဒိၣ်ထီၣ်လၢသူၣ်ဂ့ၢ်သးကျိၤ. တၢ်ရ့လိာ်မုာ်လိာ် fellowship မ့ၢ်တၢ်တခါလၢအကါဒိၣ် အဃိဒီးပရ့လိာ်မုာ်လိာ်ပသးလၢပဝဲဒၣ်ပှၤခရံာ်ဖိကဒဲကဒဲ. တၢ်မၤစၢၤမၤဂ့ၤမ့ၢ်တၢ်တခါလၢအကါဒိၣ် အဃိတၢ်ပှၤလၢလိၣ်တၢ်မၤစၢၤ ပတၢ်အိၣ်ဖှိၣ်မၤစၢၤဝဲဒၣ် ဒီးလၢခံကတၢၢ်တခါန့ၣ်မ့ၢ်ဒၣ်တၢ်အုၣ်သးလၢကစၢ်ခရံာ်အဂီၢ် တၢ်မၤတၢ်သးခုကစီၣ် ဒ်ပတဲတ့ၢ်လံအသိး ပအိၣ်ဒီးပတၢ်မၢလီၢ်ခံလီၢ် တကးဒံးဘၣ် ပဝဲတဂၤစုာ်စုာ်စ့ၢ်ကီး ပဘၣ်မ့ၢ်ပှၤသ့ၣ်တဖၣ်လၢ အတဲကစၢ်ခရံာ်အတၢ်သးခုကစီၣ် ခီဖျိလၢပသကဲးပဝးမ့ၢ်ဂ့ၤ, ခီဖျိလၢ ပတၢ်အိၣ်မူဝဲမ့ၢ်ဂ့ၤ မ့ၢ်တၢ်တခါလၢအကါဒိၣ်န့ၣ်လီၤ. အဃိကစၢ်အကလုၢ်ကထါလၢပဆိကမိၣ်လၢတနံၤညါန့ၣ်န့ၣ် မ့ၢ်ဒၣ်ဒ်သိးပကမၤန့ၢ်တၢ်ဆိၣ်ဂ့ၤ, ဒီးမ့ၢ်ကယတဲတၢ်ဆိၣ်ဂ့ၤအကျိၤကွၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးပမ့ၢ်မူထၢမၤထၢသၢပျၢၤဒီးကစၢ်ကဆိၣ်ဂ့ၤပှၤလီၤ. တၢ်ဆိၣ်ဂ့ၤအခီပညီပကမၤသ့ၣ်နီၣ်ထီၣ် မ့ၢ်ဝဲဒၣ်တၢ်မၤနၢၤ, ကစၢ်ယွၤကဟ့ၣ်ပှၤတၢ်မၤနၢၤ, ကစၢ်ယွၤကဟ့ၣ်ပှၤ တၢ်ထူးတၢ်တီၤ prosperity, ကစၢ်ယွၤကဟ့ၣ်ပှၤ တၢ်သးတၢ်အိၣ်မူလၢအကၢအခိၣ် longevity, ကစၢ်ယွၤ ကလုၢ်အီၣ်လုၢ်အီပှၤ provision မ့ၢ် တၢ်လၢပလိၣ် စားဝတ်နေရေး န့ၣ် ကစၢ်ယွၤကလုၢ်အီၣ်လုၢ်အီမၤစၢၤပှၤ, ကစၢ်ယွၤကကဟုကယာ်ပှၤ protection, ပအိၣ်လၢဆၢကတီၢ်ဂီၤခီဃဲဃံးစ့ၢ် ဖဲပအိၣ်တပူၤလၢ်လၢ် မုာ်ဂ့ၤဖှီၣ်ဂ့ၤ ကစၢ်ယွၤအံးထွဲကွၢ်ထွဲပှၤထီဘိ, ကစၢ်ယွၤကဟ့ၣ်ပှၤတၢ်ကဟုကညီၤ, ကစၢ်ယွၤ ပတၢ်အိၣ်မူကမ့ၢ်တၢ်လၢကဘၣ်တၢ်ဘၣ်ကစၢ်ယွၤအသး, မ်ပကမ့ၢ်ပှၤသ့ၣ်တဖၣ်လၢအဒိးန့ၢ်တၢ်ဆိၣ်ဂ့ၤလၢကစၢ်ယွၤတက့ၢ်.